မဆါအံၤ June လါထီၣ် 8 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် ဒံၣ်မီဆိအမုၢ်လီၤနုာ်တခီပၤ ဝါဃ့မှံဟးဖျိးအိၣ်ကဒုတၢ်လီၢ်ကဝီၤခံတီၤလၢ အိၣ်ဝဲလီၢ်ကဝီၤ ပစ့လးတၢ်လီၢ်ကဝီၤ, တၢ်လီၢ်ကဝီၤခံတီၤအကိးညါပူၤ June လါထီၣ် 4 သီ ဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤသုးကဘီယူၤဟဲတၢၤလီၤမ့ၣ်ပိၢ်အဃိ တၢ်အိၣ်ဖှိၣ်သရၣ်တဂၤသံကွံာ်ဒီး ဝါဃ့မှံဟးဖျိးအကါဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် စွါကီၢ်ဆၣ် June လါထီၣ် 3 သီ ဂီၤခီအဆၢကတီၢ် န့ၣ်ပၠံၤဒီးသုးလီၢ်ခၢၣ်သးအဖီလာ် ဗျူဟာ နီၣ်ဂံၢ် 18 နီၣ်ဂံၢ် 19 အပှၤသုးဖိ န့ၣ်ပၠံၤဒီး ပကဖ အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး ဃိၣ်လိာ်ကျိအမုၢ်ဟဲထီၣ်တခီပၤ သုးမီၤစိရိၤပှၤသုးဖိအဂၤ 60 အိၣ်လၢ စွါမါကၠံအသဝီ အသုးတၢ်လီၢ်ကဝီၤ ယွၤသ့ၣ်အသဝီသုးတၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ဝးနုာ်ဒုးဝဲဒီး စွါမါကၠံသုးတၢ်လီၢ်ကဝီၤအတီၢ်ပူၤန့ၣ် သုးမီၤစိရိၤပှၤသုးဖိ ထးသိလ့ၣ်သုးရ့ၣ်နီၣ်ဂံၢ် 6017 အသုးခိၣ် ကၠီၤလ့အါဒီးပှၤသုးဖိသံကွံာ်အဂၤ 20 ဒီးဘၣ်ဒိဘၣ်ထံးသ့ၣ်တဖၣ်အါအဃိ အဝဲသ့ၣ်ဂုၤကွံာ်အသးအိၣ်န့ၣ်လီၤ. ဂီၤခီ 6 နၣ်ရံၣ်မံးနံး 30 ဆၢကတီၢ် စွါမါကၠံသုးတၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် G3 အကျိ 11 ခိၣ်, MA3 အကျိတခိၣ်, MA11 အကျိတခိၣ်, Festo အကျိတခိၣ်, ကျိချံအကလုာ်ကလုာ် အကထိလ့အဘျဲၣ်, မ့ၣ်ပိၢ်ဒီး 60 မမ ဒီးကျိချံဒၢ ဒီးတၢ်အီၣ်တၢ်အီဒီးကသံၣ်ကသီသ့ၣ်တဖၣ်အိၣ်န့ၣ်လီၤ. ဖဲပကိကီၢ်ဒိၣ် ဖၠူကီၢ်ဆၣ် June လါထီၣ် 6 သီ မုၢ်ဃ့ၢ်လီၤဆၢကတီၢ် သုးမီၤစိရိၤအသုး ခလရ 5 လီၢ်ကဝီၤကိးညါပူၤ အပှၤသုးဖိအဂၤ 400 ဘၣ်တၢ်ဆှၢထီၣ်ဒီး ဘၣ်တၢ်ဆှၢထီၣ်ဃုာ်ဒီး သုးကသံၣ်သရၣ်သ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် ခလရ 5 လီၢ်ကဝီၤအကိးညါပူၤ ကီၢ်ဒိၣ်ခိၣ် သုးခိၣ်တဂၤဟဲလီၤဂဲၤကျဲၤတၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအဂၤ 400 လ့ဘျဲၣ် ဘၣ်တၢ်ဆှၢထီၣ်လၢ ကၠီတဂၤကီၢ်ဆၣ် ဃိၣ်လိာ်ကျိအမုၢ်နီၢ်တခီပၤ ဝ့ၢ်တကူၣ်မါတလ့ သိလ့ၣ်ကျဲမုၢ်ခိၣ်အလီၢ်လံၤ ပဲနဲၣ်ကီ သုး ခမရ 307 ရွှေဝါသုးရ့ၣ်အသုးတၢ်လီၢ်ကဝီၤတခီပၤအိၣ်ဒီး သုးမီၤစိရိၤပှၤသုးဖိတခီပၤ အဝဲသ့ၣ် ဟံးန့ၢ်ဝဲတန့ၢ်တၢ်စိတၢ်ကမီၤတၢ်လီၢ်ကဝီၤသ့ၣ်တဖၣ် ကစ့မၤန့ၢ်ဝဲအဂီၢ် ဆှၢထီၣ်အပှၤသုးဖိသ့ၣ်တဖၣ်အိၣ်ဒီး ဃိၣ်လိာ်ကျိအမုၢ်လီၤနုာ်သဝီသ့ၣ်တဖၣ်အကိးညါပူၤ အဝဲသ့ၣ်ဝးနုာ်အိၣ်ဝဲန့ၣ်လီၤ. ဖဲပကိကီၢ်ဒိၣ်အမုၢ်နုာ်တခီပၤ အိၣ်ၡံပ့ၣ်ကီၢ်ဆၣ် ပဒၣ်လီၢ်ကဝီၤအကိးညါပူၤ မံလး 27 ကျဲတၢ်လီၢ်ကဝီၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢပှၢ် 217 သုးတၢ်လီၢ်ခိၣ်တၢ်လီၢ်ကဝီၤန့ၣ် June လါထီၣ် 4 သီအနံၤစးထီၣ် AA ပာ်ဖှိၣ်ပှၤသုးဖိသ့ၣ်တဖၣ်ဝးနုာ်ဒုးဝဲအိၣ်န့ၣ်လီၤ. June လါထီၣ် 5 သီအနံၤ တၢ်ဒုးစုအိၣ်ဒီးတၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 20 အိၣ်န့ၣ်လီၤ. ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးဒီး အပှၤသုးဖိဘၣ်ဒိဘၣ်ထံးသ့ၣ်တဖၣ်န့ၣ် ဆှၢထီၣ်ဝဲလၢပံာ်အဝံၤတခီပၤအိၣ်န့ၣ်လီၤ. ဘၣ်တၢ်ဝးနုာ်ဒုး 27 မံလးတၢ်လီၢ်ကဝီၤန့ၣ် အဘူးဒီး ကပစ 16 တၢ်လီၢ်ကဝီၤဖဲညောင်ခြံတောင်ဒီး သုံးခွကျဲဆုံတၢ်လီၢ်ကဝီၤအဃိ AA ပှၤသုးဖိသ့ၣ်တဖၣ် အဝဲသ့ၣ်ဝးနုာ်ဘူးထီၣ်ဝဲလၢ အိၣ်ၡံပ့ၣ်အဝ့ၢ် ကပိာ်ကပၤလံန့ၣ် ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ်လၢ ညောင်ကျို ယိၤအဖီခိၣ်တၢ်လီၢ်ကဝီၤသ့ၣ်တဖၣ်သနာ်က့ တၢ်ဒုးစုအိၣ်ဒီး ညောင်ကျိုဗျူဟာသုးတၢ်လီၢ်ကဝီၤကက့ၤမၤန့ၢ်ဝဲအဂီၢ် သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢ လ့လၤကစၢၣ်တခီပၤ ဘၣ်တၢ်ဆှၢထီၣ်အိၣ်ဒီး တၢ်ဒုးက့ၤကဲထီၣ်အိၣ်န့ၣ်လီၤ. တကးဒံးဘၣ် သုးမီၤစိရိၤပှၤသုးဖိအသုးခီၣ်တဃာ်တၢ်လီၢ်ကဝီၤလၢ ကပစ 16 အကပိာ်ကပၤန့ၣ် AA ပာ်ဖှိၣ်ပှၤသုးဖိသ့ၣ်တဖၣ်ပာ်လီၤတဃာ်အသးန့ၣ်ဒီး သုးမီၤစိရိၤပှၤသုးဖိတခီပၤသနာ်က့ ဆှၢထီၣ်အပှၤသုးဖိသ့ၣ်တဖၣ်အိၣ်န့ၣ်လီၤ. လၢတၢ်န့ၣ်အဃိ သုးမီၤစိရိၤပှၤသုးဖိအဟံၣ်ဖိဃီဖိ အမိၢ်အပၢ်ဒီးဖိသၣ်သ့ၣ်တဖၣ်ဒီးအဖိမါသ့ၣ်တဖၣ်န့ၣ် ဘၣ်တၢ်ဆှၢလၢတၢ်လီၢ်အဂၤသ့ၣ်တဖၣ်အိၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် သးမီကီၢ်ဆၣ် မဲၢ်လးကးတခီပၤ ဒီးယ့ၣ်ကၠံကီၢ်ဆၣ်အဆၢ ဘိရီၣ်အထံကျိလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအစိၣ်သ့ၣ်တဖၣ် ဘၣ်တၢ်ထိၣ်ထွံလီၤကိးမုၢ်နံၤဒီး အစိၣ်သ့ၣ်တဖၣ်ဟဲက့ၤစူးဖှိၣ်အသးဖဲ ချောင်းဝငဝံအထံကျိတၢ်လီၢ်ကဝီၤ အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအစိၣ်သ့ၣ်တဖၣ်န့ၣ် ဘၣ်တၢ်တကူၣ်လီၤဘၣ်, ဘၣ်တၢ်ထိၣ်ထွံလီၤဒီး အခဲအံၤအသီအတီၢ်ပူၤန့ၣ် အစိၣ် 30 ဟဲလီၤထွံအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 5 သီအနံၤ သုးမီၤစိရိၤပှၤသုးဖိလၢအဘၣ်ဒိဘၣ်ထံး အစိၣ်သ့ၣ်တဖၣ်န့ၣ် ဘၣ်တၢ်ဆှၢထီၣ်လၢဝ့ၢ်ဖီခိၣ်ဒီးတနီၤန့ၣ် ဆှၢထီၣ်ဝဲတလၢာ်ဘၣ်အဃိ အဝဲသ့ၣ်ထိၣ်ထွံလီၤဝဲအိၣ်န့ၣ်လီၤ. ထိၣ်ထုလီၤဝဲသုးအစိၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဖဲရခၢၣ်ယိၤမးလီၢ်ကဝီၤအကိးညါပူၤ ယိၤမးကစၢၢ်အဖီခိၣ် သုးမီၤစိရိၤပှၤသုးဖိလၢဆှၢထီၣ်ဝဲတၢ်အီၣ်တၢ်အီဒီး ဆှၢထီၣ်အပှၤသုးဖိသ့ၣ်တဖၣ်အံၤ ပှၤသုးဖိအတၢ်ခိးဒုးအီၤအဃိ အဝဲသ့ၣ်ဘၣ်ဒိဘၣ်ထံးအသံအိၣ်ဖဲန့ၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် သးဘီကီၢ်ဆၣ်လီၢ်ကဝီၤကိးညါပူၤ တၢ်ဒုးဂဲၤဃုာ်ဆူၣ်ထီၣ်ဒီး ကွံကီသဲဖၠူၣ်သိလ့ၣ်ကျဲမုၢ်ခိၣ်အဖီခိၣ် ဝါယါအသဝီ သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤတခီပၤနာ်က့ အပှၤသုးဖိဘၣ်တၢ်ဆှၢထီၣ်အိၣ်န့ၣ်လီၤ. ဝါယါသုးတၢ်လီၢ်ကဝီၤန့ၣ် လၢမဲာ်ညါအဆၢကတီၢ်အခါ သုးမီၤစိရိၤပှၤသုးဖိအိၣ်အဂၤ30 ဒီး အဝဲသ့ၣ်လဲၤထီၣ်ဝဲလၢ တၢ်မဲာ်ညါဒီး အသုးတၢ်လီၢ်ကဝီၤကိးညါပူၤ ဘၣ်တၢ်ဆှၢထီၣ်အါထီၣ်အပှၤသုးဖိအဂၤ30 အိၣ်န့ၣ်လီၤ. ကွံကီသဲဖၠူၣ်သိလ့ၣ်ကျဲမုၢ်ခိၣ်အဖီခိၣ် စ့ဒီအသဝီဖိသ့ၣ်တဖၣ် တဲဝဲဒၣ်လၢ ကၠဲၣ်သိၣ်ကွ့အသဝီအယံၤနွံမံလးတၢ်လီၢ်ကဝီၤ သဝီကပိာ်ကပၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်တ့ၢ်လီၤဝဲ ခးလီၤတၢ်လၢကျိဖးဒိၣ်အဆၢတတဲာ်ဘၣ်ဒီး ကၠိလံယါကၠံအသဝီအဖုကရၢ မယါကၠံအသဝီ ဒူဖိသဝီဖိသ့ၣ်တဖၣ်န့ၣ် မၢဝဲအတၢ်ထွးထီၣ်လၢသဝီအကိးညါပူၤ မၢဆူၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤတၢ်ကဲထီၣ်အသးလၢ ကီၢ်လၤသူကီၢ်ဒီးကီၢ်ပယီၤအဆၢ ကလ့တမူသိလ့ၣ်ကျဲမုၢ်ခိၣ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်ဝဲခံခီယၢ်ဘး ကဝီၤတံၢ် အသုးကျိၤသ့ၣ်တဖၣ်ဟဲထီၣ်ဒီး တမူကီၢ်ဆၣ် ကနၢအသဝီဒီး ခၢၣ်ပၢ်အဝ့ၢ်တၢ်လီၢ်ကဝီၤ လီၢ်ကဝီၤဖိသ့ၣ်တဖၣ်န့ၣ် အဝဲသ့ၣ်ပျံၤဖုးတၢ်ဒီး အဝဲသ့ၣ်လဲၤထီၣ်ဒီးဃ့ၢ်လၢကီၢ်လၤသူအကီၢ်တနီၤဒီး လဲၤဃ့ၢ်လၢတမူအဝ့ၢ်တခီပၤအိၣ်န့ၣ်လီၤ. လီၢ်ကဝီၤဖိလၢအလဲၤဃ့ၢ်လၢတမူအဝ့ၢ်တခီပၤန့ၣ် အဝဲသ့ၣ်ကငါအိၣ်ဝဲဟံၣ်န့ၣ် ဟံၣ်သ့ၣ်တဖၣ်တအိၣ်လၢၤဘၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 8 သီမဆါအံၤ အဆၢကတီၢ်န့ၣ် တမူတခီပၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး တမူခၢၣ်ပၢ်အဝ့ၢ်ကျဲအကဆူး နၢမိၢ်တၢ်အသဝီန့ၣ် သုးမီၤစိရိၤပှၤသုးဖိတခီပၤ က့ၤမၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤ ဟံးန့ၢ်ဆူၣ် ကီၢ်ခိၣ် ဦးမင်းအောင်လှိုင် အဝဲန့ၣ် လဲၤဝဲလၢကီၢ်လၤသူကီၢ်အဆၢကတီၢ်အခါ ကီၢ်လၤသူကီၢ်ဒီးကီၢ်ပယီၤအဆၢဒီတဘိ အဝဲသ့ၣ်ကစ့ဖီၣ်ဃံးဝဲ ကစ့ဟံးန့ၢ်ဝဲတၢ်ဘံၣ်ဘၢန့ၣ် ဖဲကီၢ်လၤသူကီၢ် ပဒိၣ်ခိၣ်ကျၢၢ်မိၢ်ဒံၣ်အိၣ် အဝဲဟ့ၣ်တီဝဲဒၣ် တၢ်အဲၣ်လီၤဒီးတတံာ်တာ်အသီအဆၢကတီၢ်န့ၣ် ကီၢ်လၤသူကီၢ်ဒီးကီၢ်ပယီၤအဆၢ PDF ပှၤသုးဖိဟံးန့ၢ်တၢ်စိတၢ်ကမီၤန့ၣ်လၢ နၢမိၢ်တၢ်အသဝီန့ၣ် သုးမီၤစိရိၤ အသုးသ့ၣ်တဖၣ်က့ၤမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.